ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢရၤလီၤသးလၢဟီၣ်ခိၣ်ချၢခဲလၢာ်, လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိ လၢအလီၤကီက့ၤအထံအကီၢ်, လီၤကီက့ၤအတၢ်သဘျ့ဒီးတၢ်ခွဲးတၢ်ယာ်သ့ၣ်တဖၣ်အလိၤ, မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ခဲခဲအံၤန့ၣ် ယသးအိၣ်ဟဲတဲလီၤတၢ်ကစီၣ်တနီၤဒီး တၢ်သံကွၢ်အိၣ်ထီၣ်ဝဲဒၣ်လၢ ယဘိးဘၣ်ရၤလီၤန့ၢ်ဝဲဒၣ်ဘၣ်ဃးဒီး တၢ်ကသူၣ်ထီၣ်ဝဲဒၣ်တၢ်ဆါဟံၣ်တဖျၢၣ်အဂ့ၢ်အကျိၤ, ဒီး တၢ်သံကွၢ်အိၣ်ထီၣ်ဝဲဒၣ်တနီၤဒီး လၢ ပဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါလိာ်သး ဒီးပစံးဆၢ ဘၣ်တနီၤဃီဒီးပကစံးဆၢလိာ်သး ဒီးလၢအမ့ၢ်တဘၣ်ဘၣ်သ့ၣ်တဖၣ်ဃီဒီး ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်ဒီး ကကွၢ်ရဲၣ်ကျဲၤက့ၤဒၣ်ဝဲ, မ့မ့ၢ်ယၤဃီန့ၣ် သ့ဒၣ်တမံၤထဲဒၣ်လၢတၢ် ယပာ်ဖျါထီၣ်န့ၢ်ဒီးယရၤလီၤန့ၣ်လီၤ. မ့မ့ၢ်လၢတၢ်သံကွၢ်သ့ၣ်တဖၣ်အတၢ်စံးဆၢဃီန့ၣ် ယစံးဆၢအီၤတဘၣ်ခဲလၢာ်ဘၣ်. ခဲခဲန့ၣ် ပကလဲၤလၢတၢ်ကစီၣ်, တၢ်ကစီၣ်တၢတခါဃီန့ၣ် ပှၤဆှၢထီၣ်န့ၢ်ယၤ တၢ်ဂ့ၢ်တၢ်ကျိၤ လၢသုးခိၣ်ဖိဆံးတချုးသံဒံးဘၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤ, ဖဲသုးခိၣ်ဖိဆံးတချုးသံဒံးဘၣ်ဒီး ကဟဲထီၣ်ဝဲဒၣ်လၢ ဖီတီသဝီန့ၣ် အိၣ်ဖှိၣ်ဝဲဒၣ်ဖဲဝ့ၢ်မတါန့ၣ် ဝ့ၢ်တၢ်အဲၣ်န့ၣ် တဲဝဲဒၣ် သးလဲၤထီၣ်ဝဲအံၤန့ၣ် သးမ့ၢ်ဘၣ်မံၤမံၤ အခီပညီန့ၣ် သးလဲၤထီၣ်ဝဲအံၤန့ၣ် သးလဲၤထီၣ်လၢဖီတီသဝီန့ၣ် KTLA အပှၤမ့ၢ်ခးသးဒီးမ့ၢ်မၤသးတမံၤမံၤန့ၣ် သးဟဲက့ၤလီၤဃီန့ၣ် ကးထီၣ်ဖဲဒၣ်ဖီတီသဝီဒီး တုၤလၢဒၣ်ဝ့ၢ်တၢ်အဲၣ်ဝ့ၢ်မတါန့ၣ် သးကဒွဲၣ်ဒီးမ့ၣ်အူခဲလၢာ်လီၤ တဲဝဲဒၣ်. ဖဲတၢ်အိၣ်ဖှိၣ်အပူၤဝဲန့ၣ်န့ၣ် အဝဲဒၣ်တဲဝဲဒ်န့ၣ် လၢတၢ်န့ၣ်အဃိဒီး ဟဲထီၣ်တုၤလၢ ဖီတီသဝီဒီး အဝဲ ဘၣ်တၢ်ခးအီၤလီၤ. တုၤမ့ၢ်ဘၣ်တၢ်ခးအီၤဝံၤဘျီဒီး ပှၤလၢအနၢ်ဟူဝဲဒၣ်လၢ အဝဲဒၣ်တဲဝဲဒၣ်လၢ သးမ့ၢ်ဘၣ်မံၤမံၤန့ၣ် ဒူသဝီသ့ၣ်တဖၣ်န့ၣ် သးကဒွဲၣ်ဒီးမ့ၣ်အူခဲလၢာ်လီၤန့ၣ်ဒီး အန့ၣ်ပှၤ လီၤနံၤလီၤဖးဘၣ်အသးကလီၤ. အခီပညီဃီန့ၣ် ဂ့ၤလၢအဝဲဒၣ် အခီပညီဃီ ပာ်တ့ၢ်ကွံာ်အဒဲဟီၣ်ခိၣ်အမ့တမ့ၢ်ဘၣ်ဒုး မ့ၢ်က့မ့ၢ်ဂ့ၤ မ့ၢ်ဘျါက့ၤမ့ၢ်ဂ့ၤဒုး သဝီသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်သးအုးလၢ သုးခိၣ်ဖိဆံးကမၤအီၤတမံၤမံၤ လၢတၢ်န့ၣ်အဃိဒီး ပမ့ၢ်ဘၣ်တဲတၢ်ကတိၤလၢအလၢာ်န့ၣ် ခီဖျိလၢအဝဲဒၣ်ပာ်တ့ၢ်ကွံာ်အဒဲဟီၣ်ခိၣ်အဃိဒီး အဝဲ ဘူၣ်ဂ့ၤတီၢ်ဘၣ်လၢပှၤ ဒူသဝီသ့ၣ်တဖၣ်န့ၣ် အဂီၢ်တစဲးဖိ. ဒီးတၢ်ဂ့ၢ်ခံခါတခါဃီန့ၣ် သုးရ့ၣ် 12 အသုးခိၣ်သၢဂၤလၢဘၣ်တၢ်ဟီထီၣ်ကွံာ်န့ၣ် သုးက့လွံၢ်အခိၣ်အနၢ်ဟီထီၣ်ကွံာ်န့ၣ် အတၢ်ကမၣ်ဃီန့ၣ်မ့ၢ်ဝဲဒၣ်လၢ တၢ်နဲၣ်လီၤန့ၢ်လၢကဘၣ်ခးဝဲဒၣ်ကီၢ်သူလ့ၤသုးမုၢ်ဒိၣ် ကဘၣ်ခးဝဲဒၣ် KTLA ဒီး အဝဲသ့ၣ်အိၣ်ဒီးတၢ်နၢ်ပၢၢ် ပှၤကညီဖိကဒဲဒဲတခးလိာ်သးဘၣ်အဃိဒီး အန့ၣ်တခါ အဝဲသ့ၣ်အိၣ်ဒီး ခီဖျိလၢတခး KTLA ဘၣ်န့ၣ် အဝဲသ့ၣ်ခီပညီဃီန့ၣ် အိၣ်ဒီးတၢ်သရူးတၢ်ကမၣ် ဒီးအဂၤတဘီဃီန့ၣ် တၢ်နဲၣ်လီၤန့ၢ်လၢတဘၣ်ဖီၣ်လီၤစုမၤသကိးတၢ်ဒီး ထံဆဲးမဲာ်ယွၤ သုးရ့ၣ်အသုးကျိၤဘၣ် KTLA လၢ ထံဆဲးမဲာ်ယွၤတကပၤန့ၣ် တၢ်ကလုၢ်န့ၢ်လၢတဘၣ်ဖီၣ်လီၤစုမၤသကိးတၢ်ဒီးအဝဲသ့ၣ်ဘၣ် ကဘၣ်ထုးဖးသး ဒ်ခိၣ်နၢ်တၢ်နဲၣ်လီၤအသိးန့ၣ် အဝဲသ့ၣ်ကဘၣ်မၤထွဲဝဲခဲလၢာ်လီၤ. ခီဖျိလၢအဝဲသ့ၣ်တမၤထွဲဘၣ်အဃိဒီး ဘၣ်တၢ်ထုးထီၣ်ကွံာ်လၢမူဒါပူၤန့ၣ်လီၤ. ပှၤလၢဘၣ်တၢ်ထုးထီၣ်ခီန့ၣ် မ့ၢ်ဝဲဒၣ် သုးရ့ၣ်ခိၣ်တၢန့ၣ် သုးခိၣ်တၢ်ကံကံ, သုးရ့ၣ်ခိၣ်တၢ်ကံကံ, သုးရ့ၣ်ခိၣ်ခံခီန့ၣ် သုးရ့ၣ်ခိၣ်တၢ်အဲၣ်, ဒီး သၢဂၤတဂၤခီန့ၣ်မ့ၢ်ဝဲဒၣ် သုးဂ့ၢ်ဝီခိၣ် သုးခိၣ်ဆၣ်လးတ့ၣ် ဒီးလၢယဃုဃိထံက့ၤ တၢ်ဂ့ၢ်တၢ်ကျိၤတခါအံၤ တၢ်လၢယသ့ၣ်ညါဘၣ်က့ၤခီန့ၣ် ဘၣ်တၢ်ထုးလီၤက့ၤလၢတၢ်လီၢ်ခံဒီး ပှၤကဟ့ၣ်ထီၣ်ဒၣ်က့ၤ အလီၢ်အလၤလၢဆူမဲာ်ညါတပတီၢ်တဲဝဲဒၣ်. အဃိန့ၣ်ဒီးပှၤကိးလီၤက့ၤလၢတၢ်လီၢ်ခံ မ့ၢ်ဂ့ၤတမ့ၢ်ဂ့ၤခီဒီး ပကအိၣ်ပာ်သူၣ်ပာ်သး အန့ၣ် တၢ်ဂ့ၢ်တၢ်ကျိၤခံခါတခါ ဒီးတၢ်ဂ့ၢ်တၢ်ကျိၤသၢခါတခါခီန့ၣ် တၢ်ဂ့ၢ်တၢ်ကျိၤကိးခါဒဲးန့ၣ် ပကသ့ပာ်သူၣ်ပာ်သးဒီး အိၣ်ကတဲာ်ကတီၤပသးဒီးပလီၢ်ပသး. တၢ်ဂ့ၢ်သၢခါတခါခီန့ၣ် သုးခိၣ်မူဂ့ၤန့ၣ် ဟဲလီၤဝဲဒၣ်လၢသုးက့လွံၢ်န့ၣ် တၢ်နဲၣ်လီၤဝဲဒၣ်လၢ ကဘၣ်ဟဲလီၤဒီးခးဖျိးကွံာ်ဝဲဒၣ် KTLA န့ၣ်လီၤ. တုၤမ့ၢ်အဝဲဟဲလီၤတုၤလၢသုးက့လွံၢ်ဒီး ခီဖျိလၢထံၣ်ဝဲဒၣ်ကမျၢၢ်သ့ၣ်တဖၣ်အတၢ်ပာ်သူၣ်ပာ်သးန့ၣ် တညီလၢအဂီၢ်ဒီး တညီလၢတၢ်ရဲၣ်တၢ်ကျဲၤလၢကခးဖျိးကွံာ် KTLA ဘၣ်အဃိဒီး အဝဲဒၣ်တရဲၣ်က့ၤဝဲဒၣ်လၢကအိၣ်ဃူအိၣ်ဖိး ကပာ်ဖှိၣ်မၤသကိးက့ၤတၢ်ဒီး ကညီဖိကဒဲကဒဲန့ၣ် ပကပာ်ဖှိၣ်မၤသကိးက့ၤတၢ်န့ၣ်လီၤ. လၢအတၢ်ရဲၣ်တၢ်ကျဲၤဝဲန့ၣ်အဖီခိၣ်န့ၣ် လၢကျဲဒ်လဲၣ်န့ၣ် ပနၢ်တပၢၢ်အီၤခဲလၢာ်ဘၣ်န့ၣ်လီၤ. မ်ပကသ့အိၣ်ကတဲာ်ကတီၤသးဒီးပလီၢ်သူၣ်ပလီၢ်သး အန့ၣ်တၢ်ဂ့ၢ်သၢခါတခါ, ဒီးတၢ်ဂ့ၢ်လွံၢ်ခါတခါခီန့ၣ် ခဲခဲန့ၣ် ပနၢ်ဟူဘၣ်လၢ သုးခိၣ်ဝါကဖီ KPDF အသုးခိၣ်တဂၤ ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး KTLA လၢသုးခိၣ်အဲၣ်ဖိသ့ၣ်အအိၣ်န့ၣ်လီၤ. လၢဝဲန့ၣ် လၢ ဖါတံၢ်သုးခိၣ်ဝါကဖီဟဲက့ၤပာ်ဖှိၣ်က့ၤသးတဘျီညါအံၤန့ၣ် ပှၤလၢအအိၣ်ဖဲလီၢ်ဟီၣ်ကဝီၤဖဲန့ၣ်သ့ၣ်တဖၣ်ဒီး ပှၤလၢအသ့ၣ်ညါဘၣ်သုးခိၣ်ဝါကဖီဝဲန့ၣ်န့ၣ် ဒုးပလီၢ်ဘၣ်ဝဲဒၣ် ခိၣ်နၢ်သ့ၣ်တဖၣ်လၢ တဘၣ်အိၣ်ဖှံဖှံညီညီတဂ့ၤ. ပှၤဝဲန့ၣ်န့ၣ် မ့ၢ်ဒၣ်ပှၤလၢအမၤသကိးတၢ်ဒီး မူဂ့ၤသ့ၣ် ယၤနၢ်သ့ၣ် ဒီးယ့လးသ့ၣ်န့ၣ်လီၤ. လၢတၢ်န့ၣ်အဃိဒီး မ့ၢ်ထဲလဲၣ်တမ့ၢ်ထဲလဲၣ်ခီန့ၣ်န့ၣ် တဘၣ်အိၣ်ဖှံဖှံညီညီဘၣ်. လၢတၢ်ဂ့ၢ်တခါဝံၤခီန့ၣ် ယအဲၣ်ဒိးလၢ တဲအါဒီးအဂ့ၢ်တစဲးဖိ, ပှၤကမျၢၢ်တဂၤန့ၣ် အဝဲဒၣ်ဟ့ၣ်ပလီၢ်ဝဲဒၣ် သူၣ်အုးသးအုးဝဲဒၣ် တဲ အခီပညီတၢ်သုတကဲထီၣ်အသးဒ်သိးလၢ သုးက့နွံလၢ သုးခိၣ်အဲၣ်စ့ဝါ ဘၣ်ကွၢ်ဆၢၣ်မဲာ်န့ၣ်တဂ့ၤန့ၣ် အဝဲဒၣ်ဟ့ၣ်ပလီၢ်ဝဲ, အဝဲဒၣ်လၢအတၢ်သ့တၢ်ဘၣ်အိၣ်ဒီးအီၤန့ၣ်ဒီး အဝဲဟ့ၣ်ပလီၢ်ဝဲ, ဒီးမ့မ့ၢ်လၢပသုးခိၣ်ဖါတံၢ်ဝါကဖီခီတကပၤဒီး ယနာ်လၢပမ့ၢ်ဒၣ်ပှၤကညီဖိဒဲဒဲ ပကဟဲက့ၤပာ်ဖှိၣ်မၤသကိးက့ၤတၢ်လၢတၢ်သူၣ်ကဆှီသးကဆှီ, ဒီးပကဟ့ၣ်ဂံၢ်ဟ့ၣ်ဘါလိာ်သး, အန့ၣ်န့ၣ် ပတပဲာ်အၢပဲာ်သီလိာ်သးဘၣ်, အိၣ်ဒၣ်လၢဒၣ်ကမျၢၢ်အတၢ်ပဲာ်ထံနီၤဖး ပာ်ဖျါထီၣ်ဝဲလီၤ. မ့မ့ၢ်လၢပဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်ခီန့ၣ် ပတထံၣ်အၢထံၣ်သီပှၤလၢအဟဲက့ၤမၤသကိးက့ၤတၢ်ဒီး KTLA သ့ၣ်တဖၣ်ဘၣ်. မ့မ့ၢ်တခီန့ၣ် ပဟ့ၣ်ဂံၢ်ဟ့ၣ်ဘါလၢဟဲက့ၤပာ်ဖှိၣ်မၤသကိးက့ၤတၢ်လၢ တၢ်သူၣ်ကဆှီသးကဆှီ လၢတၢ်ကဂၢၢ်န့ၢ်က့ၤထံသဘျ့ကီၢ်သဘျ့ဒီး တၢ်ကမၤန့ၢ်က့ၤဝဲဒၣ်ကညီဖိအတၢ်ခွဲးတၢ်ယာ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. ဒီးတၢ်ဂ့ၢ်ယဲၢ်ခါတခါခီန့ၣ် ဖဲအပူၤကွံာ်န့ၣ် ယပာ်ဖျါဒီးဘၣ်ဃးဒီး သရၣ်ဟဲခုၣ်အတၢ်ဟါမၢ်အဂ့ၢ်တဘျီလံ, ဒီးယပာ်ဖျါဒီးဝံၤအလီၢ်ခံတယံာ်ဘၣ်ဒီး ခဲခဲအံၤန့ၣ် ဟဲဖျါထီၣ်ဝဲဒၣ်ကယီကယီ တၢ်ဂ့ၢ်တၢ်ကျိၤပိာ်ထွဲဒီး အခံမ့ၢ်ဒၣ်တၢ်တမံၤဃီဃၣ်ဃၣ်ဘိးဘိးတံၢ်တံၢ်ဖဲန့ၣ်လီၤ. လၢတၢ်န့ၣ်ဃီ ခဲခဲအံၤဆူညါခီန့ၣ် ပကသ့ၣ်ညါလီၤတံၢ်လီၤဆဲးဘၣ်လၢ သရၣ်ဟဲခုၣ်န့ၣ် အတၢ်ဟါမၢ်တဘျီအံၤ ဟါမၢ်လၢကျဲဒ်လဲၣ်ဒီးမတၤမၤဟါမၢ်လဲၣ်န့ၣ် ပနာ်သပှၢ်ကတၢၢ်လၢကဖျါထီၣ်ဝဲဒၣ်န့ၣ်လီၤ. ဒီးခဲခဲအံၤန့ၣ် ပကလဲၤဝဲဒၣ်လၢ ဘၣ်ဃးဒီး ယဘိးဘၣ်ရၤလီၤန့ၢ်ဝဲဒၣ်တၢ်ဆါဟံၣ်တဖျၢၣ် လၢတၢ်ကသူၣ်ထီၣ်တၢ်ကတုၤအိၣ်ထီၣ်ဝဲဒၣ် တၢ်ကဂီၤကၢ်ထီၣ်ဝဲဒၣ်တၢ်ဆါဟံၣ်တဖျၢၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်ဒ်အံၤ, ဒီးတချုးလၢတၢ်သံကွၢ်အိၣ်ထီၣ်ဒံးဘၣ်ခီန့ၣ်န့ၣ် ယအဲၣ်ဒိးတဲဒ်အံၤ, တချုးလၢယသံယရၤလီၤန့ၢ်ဒံးဘၣ်န့ၣ် ယသံကွၢ်ဝဲဒၣ်ပှၤဘၣ်မူဘၣ်ဒါလၢအပာ်ဖျါထီၣ်တၢ်တဂၤလၢအမ့ၢ်ဝဲဒၣ် သုးရ့ၣ်သၢ သုးဒ့ခံအသုးဒ့ခိၣ်သုးခိၣ်ကျ့ကျ့န့ၣ် ယသံကွၢ်အီၤလီၤတံၢ်လီၤဆဲးလီၤ. ယမ့ၢ်ဘၣ်ရၤလီၤန့ၢ်နၤလၢကလံၤကျါန့ၣ် နတူၢ်လိာ်သ့ဧါ. သ့. ခိၣ်နၢ်လၢနသ့ၣ်ညါထွဲလံဧါ. ခိၣ်နၢ်လၢနသ့ၣ်ညါထွဲလံ တဲဝဲဒၣ် ဟ့ၣ်ဝဲတၢ်ပျဲလၢ နမၤမ့ၢ်သ့ဒီးနကျဲၤမ့ၢ်ဘၣ်ဒီး နမၤသ့လီၤ တဲဝဲဒ်န့ၣ်. ဘၣ်မနုၤဃိလၢဘၣ်မၤဝဲတၢ်တခါအံၤလဲၣ်န့ၣ် ခီဖျိလၢခဲခဲအံၤန့ၣ် တၢ်အိၣ်ကတဲာ်ကတီၤသးအဖၢမုၢ်လၢ တၢ်ဒုးတၢ်ယၤအဆၢကတီၢ်အဃိန့ၣ်န့ၣ် တၢ်ဂ့ၢ်ကီမ့ၢ်ပှဲၤဒီးဝဲဒၣ်လၢတၢ်တလံးတပျၢ် တၢ်ဘၣ်ဒိဘၣ်ထံးမ့ၢ်အိၣ်ထီၣ်ဘၣ်ဖုးန့ၣ် ပကလဲၤကူစါယါဘျါဖဲလဲၣ် လၢအဝဲဒၣ်ထံၣ်ကၠိဝဲဒၣ်တၢ်တခါဝဲန့ၣ်အဃိန့ၣ်န့ၣ် ခဲခဲအံၤန့ၣ် အဝဲဒၣ်ဒ်သိးဒီး လၢတၢ်အိၣ်ကတဲာ်ကတီၤသးအဂီၢ်န့ၣ် လိၣ်ဘၣ်ဝဲဒီး ဒ်သိးဒီး ကဆီလီၤဝဲကဒုးအိၣ်ထီၣ်ဝဲန့ၣ် လိၣ်ဘၣ်ဝဲအဃိဒီး မၢဝဲဒၣ်ယဘိးဘၣ်ရၤလီၤန့ၢ်န့ၣ်လီၤ. ဒီးတၢ်သံကွၢ်လၢ ကမျၢၢ်သ့ၣ်တဖၣ်သံကွၢ်ဒီးပှၤလၢ ဘၣ်သးသ့ၣ်ညါတၢ်သ့ၣ်တဖၣ်သံကွၢ်ခီန့ၣ်န့ၣ် သံကွၢ်ထီၣ်ဝဲဒၣ်တၢ်သံကွၢ်န့ၣ်အိၣ်ဝဲဒၣ်လၢယမၤနီၣ်မၤဃါန့ၣ်အိၣ်ဝဲဒၣ်လွံၢ်ခါ တၢတခါန့ၣ် သံကွၢ်ဝဲဒ်အံၤ, တၢ်ဆါဟံၣ်တဖျၢၣ်မ့ၢ်အိၣ်ထီၣ်န့ၣ် ပှၤဟံးန့ၢ်က့ၤတၢ်ဘံၣ်တၢ်ဘၢလၢတၢ်ဆါဟံၣ်တဖျၢၣ်ဝဲန့ၣ်အဂီၢ်န့ၣ်ကန့ၢ်ဧါ, တၢ်ဘံၣ်တၢ်ဘၢကအိၣ်ဧါ, တၢ်သံကွၢ်တၢတခါ. တၢ်သံကွၢ်ခံခါတခါခီန့ၣ် တၢ်ဆါဟံၣ်တဖျၢၣ်ဝဲန့ၣ် ကသူၣ်ထီၣ်သးအပတီၢ်ထဲလဲၣ် အခီပညီန့ၣ် ကသူၣ်ထီၣ်သးဆံးဒိၣ်တဖျၢၣ်လဲၣ်ဒီး ကလီၤလၢဝဲဒၣ်လၢစ့တဆံးအါလဲၣ် အဲၣ်ဒိးသံကွၢ်ဝဲဒ်န့ၣ်. ဒီးသၢခါတခါခီန့ၣ် ကသူၣ်ထီၣ်ဝဲဒၣ်လၢတၢ်လီၢ်ဖဲလဲၣ်, ဒီးတၢ်လွံၢ်ခါတခါခီန့ၣ် ခိၣ်နၢ် ဟ့ၣ်တၢ်ပျဲဒီးခိၣ်နၢ် သ့ၣ်ညါထွဲစ့ၢ်ကီးဧါ. အဝဲသံကွၢ်ဝဲဒ်န့ၣ် တၢ်သံကွၢ်အိၣ်ထီၣ်ဒ်န့ၣ် လၢတၢ်သံကွၢ်သ့ၣ်တဖၣ်အံၤခီန့ၣ်န့ၣ် မ့မ့ၢ်လၢယၤတဂၤ ဖိသၣ်တဂၤ ယတၢ်ထံၣ်ဒီးယတၢ်စံးဆၢဒီးယတၢ်ပာ်သူၣ်ပာ်သးခီန့ၣ် ယအဲၣ်ဒိးတဲအီၤဒ်အံၤ ပမ့ၢ်ပျံၤတၢ်ဒီး ပတမၤနီတမံၤမံၤဘၣ်, ပအိၣ်ဒၣ်ဒ်အံၤလီၤ. ကဲ ပပျံၤအဃိ ပဒုးအိၣ်ထီၣ်တဘူၣ်ဘၣ်, ပမၤနီတမံၤမံၤဘၣ်, ပသူၣ်ထီၣ်တဘူၣ်ဘၣ်, ပဒုးအိၣ်ထီၣ်တဘူၣ်ဘၣ်, ပဆီလီၤတဘူၣ်ဘၣ်, ပဆီလီၤတဘူၣ်ဘၣ်, ပဒုးအိၣ်ထီၣ်တဘူၣ်ဘၣ်, ပဘၣ်ပျံၤအဃိ ပဒုးအိၣ်ထီၣ်တဘူၣ်ဘၣ်ဒီး ပဒုးအိၣ်ထီၣ်လံဒီး တၢ်ကမၤဟးဂူာ်ဟးဂီၤဝဲန့ၣ် ကဂ့ၤဒိၣ်ဖဲလဲၣ်တခါလဲၣ်. ပဒုးအိၣ်ထီၣ်လံ, ပသူၣ်ထီၣ်လံ, ဒီးပကဘၣ်ကဟုကယာ်တၢ်က့ၤ အဝဲန့ၣ်န့ၣ် ပှၤဟဲမၤဟးဂီၤမ့ၢ်န့ၢ်မးကန့ၢ်လီၤ. ဘၣ်မနုၤလဲၣ်န့ၣ် ပကဟုကယာ်အီၤ, ဘၣ်သ့ၣ်သ့ၣ်ပှၤတဟဲမၤနီတမံၤမံၤဘၣ်သ့ၣ်သ့ၣ်, ဘၣ်သ့ၣ်ပှၤမ့ၢ်ဟဲမၤနာ်က့တန့ၢ်ဘၣ်သ့ၣ်သ့ၣ်သ့ၣ်, ဒီးပသူၣ်ထီၣ်လံ, ဒီးပှၤမ့ၢ်ဟဲမၤဟးဂီၤ ဒီးပှၤမ့ၢ်ဟဲမၤမနုၤမတၤဒီးမ့ၢ်ဟးဂီၤန့ၣ် အခီပညီကပသးမံသ့လီၤ. ပမၤလံ ပဒုးအိၣ်ထီၣ်လံ, ခီဖျိလၢပတြီဆၢက့ၤတန့ၢ်ဘၣ်အဃိန့ၣ် ဘၣ်ဟးဂီၤ, ပမၤလီၤအဃိန့ၣ် အခီပညီကပတြီဆၢမ့ၢ်တန့ၢ်ဘၣ်ဒီး ဘၣ်ဟးဂီၤန့ၣ် အခီပညီက အဂ့ၤန့ၢ်ဒံး ပပျံၤကလီကလီဒီးပတမၤနီတမံၤဘၣ်န့ၣ်ဒံး, တၢ်လၢယၤတဂၤယတၢ်ပာ်သးန့ၣ် ယအဲၣ်ဒိးတဲအီၤဒ်န့ၣ် ဒီးတၢ်သံကွၢ်အဂၤတခါခီန့ၣ်န့ၣ် သံကွၢ်ဝဲဒၣ်လၢပကသူၣ်ထီၣ်သးဖဲလဲၣ်, လၢတၢ်တခါန့ၣ်ခီဒုန့ၣ် လၢတၢ်ဘံၣ်တၢ်ဘၢအဂီၢ်ဒီး ပှၤလၢအကမၤတၢ်သ့ၣ်တဖၣ်အဂီၢ်ခီဒု ဘၣ်သ့ၣ်သ့ၣ်န့ၣ်လၢ ကမၤဝဲဖဲလဲၣ်ခီဒု တတဲဝဲဘၣ် လၢတၢ်ဘံၣ်တၢ်ဘၢအဂီၢ်, ဘၣ်သ့ၣ်သ့ၣ်အဝဲသ့ၣ်ခီန့ၣ်ဒု ကသ့ၣ်ညါဝဲလီၤ. လၢတၢ်န့ၣ် ယဆိကမိၣ်န့ၣ်လၢ KTLA ပှၤဘၣ်မူဘၣ်ဒါ ပှၤလၢအလိၣ်ဘၣ်တၢ်သ့ၣ်တဖၣ်ခီဒု ကမၤဝဲဖဲလဲၣ်န့ၣ် ကသ့ၣ်ညါဝဲလီၤ. မ့မ့ၢ်လၢပဝဲဒၣ် ပှၤရၤလီၤတၢ်ဖိသ့ၣ်တဖၣ် ပှၤဘိးဘၣ်သ့ၣ်ညါတၢ်သ့ၣ်တဖၣ်ခီဒု ပစံးဆၢခဲန့ၣ်လၢအလီၢ်တသ့ဘၣ် လၢတၢ်ဘံၣ်တၢ်ဘၢအဂီၢ်, ဒီးသံကွၢ်ဝဲဒၣ်လၢကသူၣ်ထီၣ်ဝဲဒၣ်အပတီၢ်ထဲလဲၣ်န့ၣ်ခီဒု ဒီးသန့ၤထီၣ်သးလၢတၢ်ဆီၣ်ထွဲမၤစၢၤဒီး တၢ်ဟ့ၣ်ဂံၢ်ဟ့ၣ်ဘါဒီး ကျိၣ်စ့ဖီခိၣ် အခီပညီကမ့ၢ်ဒိးန့ၢ်ဘၣ်တၢ်ဆီၣ်ထွဲအါဒီး ယနာ်လၢမၤသးအပတီၢ်ကအိၣ်တစဲး ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤဒီး အပတီၢ်ကဖုတစဲးအၢ တၢ်စံးဆၢန့ၣ် ယအဲၣ်ဒိးစံးဆၢအီၤဒ်န့ၣ် ဒီးအဝဲတခါခီန့ၣ် ခိၣ်နၢ်သ့ၣ်ညါထွဲစ့ၢ်ကီးဧါ ဒီးခိၣ်နၢ်ဟ့ၣ်တၢ်ပျဲစ့ၢ်ကီးဧါ တၢ်တခါန့ၣ်ဒုဒီး ပဆိကမိၣ်လၢအခီၣ်ထံးသီခါန့ၣ် ပတဲသကိးဒီးသုးခိၣ်ကျ့ကျ့န့ၣ်ဒီး ယတဲသကိးဒီးအီၤန့ၣ် ယဆိကမိၣ်န့ၣ် လၢ ခိၣ်နၢ်လၢဆၣ်ကဆီသုးတြူာ်ပူၤဂီၢ် မ့ၢ်ဟ့ၣ်တၢ်ခွဲးတၢ်ယာ်ဒီး မ့ၢ်သ့ၣ်ညါထွဲဒီး မ့ၢ်ဟ့ၣ်ဝဲတၢ်ခွဲးတၢ်ယာ်ဒီး မ့ၢ်ဟ့ၣ်ဝဲတၢ်ပျဲန့ၣ် ယဆိကမိၣ်ပကမၤ ပကဒုးသ့ၣ်ညါဒီးပှၤလၢပသ့ၣ်ညါလိာ်သးသ့ၣ်တဖၣ်ဒီး တၢ်အိၣ်ဖှိၣ်ခိၣ်နၢ်လၢပသ့ၣ်ညါလိာ်သးဒီးပှၤသ့ၣ်တဖၣ်ဒီး ပကဘိးဘၣ်သ့ၣ်ညါ နာ်က့ ဒ်မ့ၢ်ပရၤလီၤတဘျီဃီန့ၣ် လဲၤဝဲဒၣ်လၢအဝဲန့ၣ် ပှၤလၢ ဘၣ်ထွဲဘၣ်ဃးလိာ်သးဒီး KTLA အပှၤဘၣ်မူဘၣ်ဒါသ့ၣ်တဖၣ်ဒီး ပှၤမၤတံၤမၤသကိးသ့ၣ်တဖၣ်အအိၣ်ဃီဒီး အသံကွၢ်ထီၣ်ဝဲဒ်န့ၣ် လၢတၢ်န့ၣ်အဃိဒီး တၢ်သံကွၢ်တဖျၢၣ်လၢအမ့ၢ်ဝဲဒၣ် ခိၣ်နၢ်သ့ၣ်ညါထွဲစ့ၢ်ကီးဧါ ဒီးခိၣ်နၢ်ဟ့ၣ်တၢ်ပျဲစ့ၢ်ကီးဧါန့ၣ် ယအဲၣ်ဒိးစံးဆၢလၢခိၣ်နၢ်သ့ၣ်ညါထွဲလီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် ယတဲသကိးဘၣ်က့ၤဒီး ခိၣ်နၢ်ဒီးပှၤဘၣ်မူဘၣ်ဒါန့ၣ်လၢ အဝဲထံၣ်ဃုာ်ဝဲစ့ၢ်ကီးလီၤ. လၢတၢ်ဂ့ၢ်ဝဲအဖီခိၣ်န့ၣ် တၢ်လၢယအဲၣ်ဒိးတဲအါထီၣ်က့ၤတစဲးဖိခီန့ၣ်ဒ်အံၤ, ဆၢကတီၢ်ခဲခဲအံၤန့ၣ် ပအိၣ်လၢတၢ်ဒုးတၢ်ယၤ တၢ်ဂဲၤလိာ်အဆၢကတီၢ်, ပအိၣ်ဝဲဒၣ်လၢ တၢ်ဂဲၤန့ၢ်က့ၤထံသဘျ့ ကီၢ်သဘျ့အဆၢကတီၢ်, တၢ်ဂဲၤလိာ် တၢ်ဂုာ်န့ၢ်ဝၢ်န့ၢ်က့ၤကညီဖိတၢ်ခွဲးတၢ်ယာ်အဆၢကတီၢ်, တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်သ့လၢခဲခဲအံၤသ့, ခဲဂီၤခဲမဟါသ့, လၢတၢ်န့ၣ်အဃိန့ၣ်န့ၣ် တၢ်သံကွၢ်လၢမုၢ်ကပှၤ တၢ်သံကွၢ်လၢဘၣ်တၢ်သံကွၢ်သးသ့ၣ်တဖၣ်န့ၣ် တၢ်လၢယအဲၣ်ဒိးတဲခီန့ၣ်န့ၣ် ပအိၣ်လၢတၢ်ဒုးတၢ်ယၤအဆၢကတီၢ်ခဲခဲအံၤန့ၣ်န့ၣ် တၢ်ဒုးန့ၣ်ကဲထီၣ်ဝဲဒၣ်သ့လၢခဲခဲအံၤသ့, ခဲဂီၤခဲမဟါသ့, လၢတၢ်န့ၣ်အဃိဒီး ပမ့ၢ်အိၣ်ကတဲာ်ကတီၤသးလၢ တၢ်ဆၢကတီၢ်သ့ၣ်တဖၣ်အံၤအဖီခိၣ်လၢတၢ်ဒ်အံၤန့ၣ် မ့ၢ်အတဂ့ၤဘၣ်ဧါန့ၣ် ယဲနာ်က့ယအဲၣ်ဒိးသံကွၢ်ကဒါက့ၤ လၢတၢ်န့ၣ်အဃိဒီး ခီဖျိလၢဆၢကတီၢ်ခဲခဲအံၤန့ၣ် ပှၤလၢအဟူးဂဲၤဝဲလၢတၢ်မဲာ်ညါသ့ၣ်တဖၣ်ထံၣ်ဝဲဒၣ်လၢ တၢ်မ့ၢ်ဘၣ်ကဲထီၣ်သးတမံၤမံၤန့ၣ် ကကဲထီၣ်တၢ်ကီတၢ်ခဲအဃိဒီး အဝဲသ့ၣ်ဃ့ထီၣ်ဝဲဒၣ်တၢ်မၤစၢၤလၢ ပှၤလၢအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်အအိၣ်, ခိၣ်နၢ် ပှၤမၤသကိးတၢ် ပှၤဘၣ်မူဘၣ်ဒါလၢအိၣ်ဒီး မူဒါအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်အအိၣ်, လၢတၢ်န့ၣ်အဃိဒီး ခဲခဲအံၤန့ၣ် ယဟဲတဲ နၢ်ပၢၢ် ဘၣ်ဒၣ်က့ၤဝဲဒၣ်ပှၤလၢ အအဲၣ်ဒိးသ့ၣ်ညါတၢ်သ့ၣ်တဖၣ်တသ့ဖဲအသ့ လၢယနီၢ်ကစၢ်ဒၣ်ယဲတဂၤ ယတၢ်သ့ၣ်ညါနၢ်ပၢၢ်တဆံးတက့ၢ်န့ၣ်လီၤ. လၢခံကတၢၢ်ခီန့ၣ် ယအဲၣ်ဒိးတဲဒ်အံၤ, ယတဲသကိးဘၣ်က့ၤဒီး KTLA ပှၤဘၣ်မူဘၣ်ဒါတဂၤန့ၣ် ပှၤတနီၤနီၤခီဒုန့ၣ် ကဆှၢလီၤဝဲဒၣ်လၢ KTLA တၢ်ကရၢကရိအမံၤ ဒီး KTLA အဝဲၤကျိၤဝဲၤဒ့အမံၤ, ဒီးကလဲၤလီၤဝဲဒၣ်လၢ KTLA အစ့တၢး အစ့ပာ်ကီၤအစ့တၢးပူၤ, ဒီးမ့မ့ၢ်လၢခိၣ်နၢ်သရၣ်သမါတနီၤနီၤလၢဒၣ် နီၢ်တဂၤအတၢ်ဆီၣ်ထွဲမၤစၢၤသ့ၣ်တဖၣ်ခီဒု ပှၤလၢသူၣ်အိၣ်သးအိၣ်ဒီးအဲၣ်ဒိးဆီၣ်ထွဲန့ၣ် ဆီၣ်ထွဲလီၤဝဲဒၣ်လၢ သုးခိၣ်အဲၣ်ခွံအမါအိၣ်န့ၣ်, သုးခိၣ်အဲၣ်ခွံအမါအိၣ်လိၤလိၤန့ၣ်သ့ဝဲဒၣ်န့ၣ်လီၤ. ဒီးလၢအပူၤကွံာ်န့ၣ် ယဟ့ၣ်လီၤဝဲဒၣ်ဒီးပှၤအမံၤ, ယဟ့ၣ်လီၤဝဲဒၣ်ဒီးယ phone နီၣ်ဂံၢ်, ဒီးခဲခဲယကဟ့ၣ်ထးဒီးတဝီဒံး ယ phone နီၣ်ဂံၢ်န့ၣ် လၢကီၢ်လၤဝါကျိာ်န့ၣ် 919-338-9742, မ့မ့ၢ်လၢပှၤကညီကျိာ်န့ၣ် 919-338-9742, အန့ၣ်ယ phone နီၣ်ဂံၢ်, ပှၤလၢအဲၣ်ဒိးဆှၢလီၤလၢခံဂၤသၢဂၤပာ်ဖှိၣ်သး ဆှၢလီၤသ့, အဲၣ်ဒိး ပှၤအဂၤ 10 20 ပာ်ဖှိၣ်သးဆှၢလီၤသ့, ဆှၢလီၤလၢသုးခိၣ်အဲၣ်ခွံအမါအိၣ်န့ၣ်, ယတဟ့ၣ်ဆှၢလီၤလၢပှၤအဂၤအိၣ်နီတတီၤဘၣ်, ဒီးဆှၢလီၤလၢသုးခိၣ်အဲၣ်ခွံအမါအိၣ်န့ၣ်, ဒီးသုကဆဲးကျၢယၤ ဒီးသုကဆှၢန့ၢ်က့ၤယၤ receipt, မ့တမ့ၢ်ဘၣ်သုကတဲဘၣ်သုးခိၣ်အဲၣ်ခွံအမါန့ၣ်လၢ စ့ဝဲအံၤန့ၣ် မ့ၢ်ဒၣ်တၢ်ဆါဟံၣ်အပှ့ၤလၢ သုးခိၣ်ကျ့ကျ့ဃ့ထီၣ်န့ၣ်လီၤ. လၢအဝဲန့ၣ် လၢအဝဲန့ၣ် ကီၢ်သူလ့ၤသုးမုၢ်ဒိၣ်တၢ်ကစီၣ်သန့အိးထီၣ်န့ၢ်န့ၣ်လီၤန့ၣ်, သုကပာ်ဖျါန့ၢ်ယၤဒ်န့ၣ် ယကကွဲးနီၣ်ကွဲးဃာ်, ဒီးပှၤလၢမ့ၢ်သ့ၣ်ညါလိာ်သးဒီး ဒ်ခါဆူၣ်ဖိ သရၣ်ဖ့ၣ်ထူဒီး အဝဲန့ၣ်သုကဆဲးကျၢဆဲးကျိးဘၣ်ဒီးအီၤ, ဒီးပှၤလၢမ့ၢ်သ့ၣ်ညါလိာ်သးဒီး ပှၤလၢပကတဲလၢပှၤလၢအဝဲန့ၣ် ရၤလီၤစၢၤန့ၢ်ယၤတၢ်ကစီၣ်သ့ၣ်တဖၣ်ဒီး ဒ်သိးဒီးဒ်မုၢ်စကဲမူန့ၣ် ယထံၣ်လၢရၤလီၤစၢၤန့ၢ်ပှၤလၢတၢ်န့ၣ်အဃိဒီး သုဆဲးကျၢဆဲးကျိးဒီးအီၤသ့ဝံၤဒီး ပကပာ်ဖှိၣ်က့ၤ ကျိၣ်စ့အဂံၢ်အဘါအတၢ်ကွဲးနီၣ်ကွဲးဃာ်မ့ၢ်ဝံၤဒီး ပကပာ်ဖျါထီၣ်က့ၤန့ၣ်လီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် လၢခံကတၢၢ်ခီန့ၣ် ယအဲၣ်ဒိးတဲဒ်အံၤ, မ့မ့ၢ်ပဝဲဒၣ်န့ၣ် ပကတဲယၤလဲၣ် ပအိၣ်ဒီးတၢ်ခွဲးတၢ်ယာ်လၢပကဟူးဂဲၤဖံးမၤလၢ ထံဒိၣ်ကီၢ်လဲၢ်ပူၤအံၤန့ၣ် ဒ်ပတၢ်ကူၣ်ဘၣ်ကူၣ်သ့ဒီးပဝဲအိၣ်ဒီးပှၤ ကၢကီၢ်ဒီးဝဲဒီးပှၤအသိးန့ၣ်ဒီး ပအိၣ်ဒီးတၢ်ခွဲးတၢ်ယာ်လၢပကမၤတၢ် ဒီးလၢပတၢ်မၤဝံၤအံၤန့ၣ် မ့ၢ်ဒၣ်တၢ်မုာ်သးပမၤကလီလီၤ. ခီဖျိလၢ ပထံၣ်ပပှၤကလုာ်န့ၣ် လၢဂဲၤဆၢထၢၣ်ဒံးလၢတၢ်မ့ၢ်တၢ်တီသ့ၣ်တဖၣ်န့ၣ် ပသူၣ်ကညီၤသးကညီၤ, ပသူၣ်အိၣ်သးအိၣ်ဘၣ်အဝဲသ့ၣ်အဃိဒီး ပဂုာ်ကျဲးစၢးဟ့ၣ်လီၤသး, ပဂုာ်ကျဲးစၢးတူၢ်ဆါသး, ပဂုာ်ကျဲးစၢးတူၢ်လိာ်တၢ်ဆၢတၢ်ကတီၢ်, ပဂုာ်ကျဲးစၢးမၤစၢၤအဝဲသ့ၣ်, ပှၤတနီၤနီၤဃီဒီး ကပျံၤခူသူၣ်ဘၣ်ဖုးဝဲဒ်သိးဒီး မုၢ်ကိးဝဲတနံၤဘၣ်ဖုး လၢပတၢ်ရဲၣ်တၢ်ကျဲၤဒ်အံၤန့ၣ် မ့ၢ်ကဲထီၣ်လိၣ်ထီၣ် မ့ၢ်လဲၤထီၣ်လဲၤထီဒီး ဘၣ်ယိၣ်ဝဲဒၣ်လၢ ပျံၤခူသူၣ်ဝဲဒၣ်လၢ ပမံၤကဒိၣ်ဒီးသးကဒိၣ်ဒီး ပကဒိၣ်စိဒိၣ်ကမီၤ ပကက့ၤလီၤပၢဘၣ်ဒၣ်က့ၤအဝဲသ့ၣ် လ့ၤတက့ၤပတၢ်ဘၣ်သူၣ်ဘၣ်သးတအိၣ်ဒ်န့ၣ်ဘၣ်. ထဲဒၣ်တမံၤလၢ ပသးကညီၤဘၣ်က့ၤပှၤလၢထံလီၢ်ကီၢ်ပူၤလၢ ခိၣ်နၢ်မ့ၢ်ဂ့ၤ ပှၤပတီၢ်မုၢ်ဖိမ့ၢ်ဂ့ၤ သိၣ်ဒူလၢတၢ်ဖီလာ်သ့ၣ်တဖၣ်မ့ၢ်ဂ့ၤ ခီဖျိလၢဂဲၤဆၢထၢၣ်ဒံးလၢတၢ်မ့ၢ်တၢ်တီအဃိဒီး ပတဘၣ်သးလၢပပှၤကလုာ်န့ၣ်လီၤမၢ်ဘၣ်. ပတဘၣ်သးလၢပကညီကလုာ်န့ၣ် ကရင်အမျိုးပျော်ဘၣ်, ကညီတကလုာ် အစၢၤလီၤမၢ်ဘၣ်အဃိဒီး ပဂဲၤဆၢထၢၣ်ဃုာ်ဒီးသု ပဆီၣ်ထွဲသု, တၢ်လၢပမၤသ့န့ၣ် ပမၤစၢၤသု, သုတဘၣ်ဘၣ်ယိၣ်လၢ ပတၢ်ရဲၣ်တၢ်ကျဲၤဒ်အံၤ မ့ၢ်ကဲထီၣ်လိၣ်ထီၣ်ဒီး ပကဒိၣ်စိဒိၣ်ကမီၤ ပကက့ၤလီၤ ပၢဘၣ်ဒၣ်က့ၤတၢ် ပကက့ၤလီၤပၢဆှၢဒၣ်က့ၤသု လ့ၤတက့ၤပတၢ်ဘၣ်သူၣ်ဘၣ်သးတအိၣ်ဒ်န့ၣ်ဘၣ်. ထဲဒၣ်တမံၤလၢ ပသူၣ်အိၣ်သးအိၣ်ဘၣ်ဒၣ်က့ၤပပှၤကလုာ်, ပသးကညီၤဘၣ်ဒၣ်က့ၤခိၣ်နၢ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်အဃိဒီး ပဂဲၤဆၢထၢၣ်ဃုာ်ဒီးအဝဲသ့ၣ်ဒီး ပဟူးဂဲၤစၢၤ တၢ်လၢပထံၣ်လၢဂ့ၤသ့ၣ်တဖၣ်န့ၣ် မ့ၢ်အလီၢ်မ့ၢ်အိၣ်လၢပဟ့ၣ်ကူၣ်ဒီးပဟ့ၣ်ကူၣ်, အလီၢ်မ့ၢ်အိၣ်လၢပကဘၣ်တဲသကိးဒီးတဲသကိး, အလီၢ်မ့ၢ်အိၣ်လၢပကဘၣ်ဒုးအိၣ်ဒီး ပကဘၣ်ဒုးအိၣ်ဒီး လၢတၢ်န့ၣ်အဃိဒီး ပဃ့တၢ်ဟ့ၣ်ကူၣ်ဟ့ၣ်ဖးဒီး ပအိၣ်ဒီးတၢ်ဒုးဘီၣ်တဲသကိး လၢတၢ်န့ၣ်အဃိဒီး ဘၣ်ဃးဒီး တၢ်အိးထီၣ်ဝဲဒၣ်တၢ်မၤစၢၤတဘျီညါအံၤန့ၣ် လၢတၢ်သ့တၢ်လၢ် တၢ်သ့တၢ်လၢ်အိၣ်ဒီးပှၤဒီး အလီၢ်လၢပဘၣ်ရၤလီၤန့ၣ်ဒီးပရၤလီၤန့ၣ်လီၤ. လၢပကသူၣ်ထီၣ်အပတီၢ်ထဲလဲၣ်ထဲလဲၣ်ခီဒ်န့ၣ် အရ့တဒိၣ်ဘၣ်. တၢ်လၢအရ့ဒိၣ်ကတၢၢ်န့ၣ် ကဘၣ်မ့ၢ်ဝဲဒၣ်ကသံၣ်သရၣ်ကဘၣ်အိၣ်, ကသံၣ်ကဘၣ်အိၣ်, ဒီးကသံၣ်တၢ်ပီးတၢ်လီလၢတၢ်ကသူစွဲဝဲအဂီၢ်သ့ၣ်တဖၣ်န့ၣ် ကဘၣ်အိၣ်. မ့မ့ၢ်လၢတၢ်ဆါဟံၣ်ပကဘၣ်သူၣ်ထီၣ်အပတီၢ်ထဲလဲၣ်ခီန့ၣ်န့ၣ် အရ့တဒိၣ်ထဲန့ၣ်ညါဘၣ်. အရ့ဒိၣ်တၢ်လၢကသံၣ်သရၣ်ကဘၣ်အိၣ်, ကသံၣ်ကဘၣ်အိၣ်ဒီးကသံၣ်တၢ်ပီးတၢ်လီကဘၣ်အိၣ်. အန့ၣ်န့ၣ် ပဝဲဒၣ်ပှၤဆီၣ်ထွဲတၢ်ဖိသ့ၣ်တဖၣ်ကိးဂၤဒဲး ကြၢးလၢပနၢ်ပၢၢ်န့ၣ်လီၤ. လၢတကတီၢ်ညါအံၤန့ၣ် ယတဲဒၣ်န့ၣ်လၢအမံးနံး 20 လံအဃိဒီး ယကပာ်ပတုာ်ဝဲယတၢ်တဲဖဲအံၤလီၤ. လၢခံန့ၣ် ယွၤကဆိၣ်ဂ့ၤက့ၤဝဲဒၣ်ပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ယတၢ်ကတိၤဆၢဂ့ၤဆၢဝါဒီးကလုၢ်ဒံၣ်က့ၤလၢလီၢ်ခံန့ၣ်လီၤ. တၢ်ဘျုးလီၤ.